ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါ February ထီၣ်ဝဲဒၣ် 5 သီနီၤ 2025 နံၣ်န့ၣ် နထံၣ်သးယဝဲညါတၢ်ကစီၣ်ဒိးန့ၣ်လီၤနီၤ. တနံၤညါတဲပၠးတၢ်ကစီၣ်ခိၣ်တီဝဲဒၣ်လွံၢ်ထံၣ်နီၤ. တၢထံၣ်န့ၣ် တနံၤအံၤန့ၣ် ယိၤပယီၤကီၢ်ဆၢနီၤ တာချီလိတ်နီၤ ဃိၣ်သၢဖျၢၣ်ဒီးရၤမတံ ယိၤန့ၣ် စးထီၣ်ဒီၣ်တဲာ်ဝဲလီၤမုၢ်လံနီၤ တၢ်ကစီၣ်ပာ်ဖျါဝဲနီၤ. ခံထံၣ်တထံၣ်န့ၣ် သုးက့သၢနီၤ ဒုၣ်ဒါအပှၤသုးဖိလွံၢ်ဂၤ ဟဲပာ်လီၤဝဲတၢ်စုကဝဲၤလၢသုးရ့ၣ်ခွံအအိၣ်နီၤ. တၢ်ကစီၣ်ပာ်ဖျါတၢ်တခါနီၤ. သၢခါတခါန့ၣ် မ့ၢ်ဝဲဒၣ်လၢ ယ့ကီၢ်ဆၣ်နီၤ န့စိၤနီၤ တၢ်သမံသမိးတြဲၤနီၤ တလၢၤသုးမုၢ်ဒိၣ်နုာ်ခး တၢ်ကစီၣ်ပာ်ဖျါနီၤ. ပကိကီၢ်ခီမုၢ်နုာ်နီၤ တၢ်ထီၣ်ဒုးတၢ်န့ၣ် ဘူးထီၣ်ဝဲဒၣ်လၢ ကပစ တၢ်တ့ကျိချံပှၤသၣ်အတၢ်လီၢ်လံနီၤ. အဝဲဒၣ်ရခၢၣ်သုးမုၢ်သ့ၣ်တဖၣ်ထီၣ်ပူၤတၢ်ဂဲၤနီၤ တၢ်ကစီၣ်ပာ်ဖျါဝဲနီၤ. တဲဆိလၢ တၢ်တနံၤညါအံၤနီၤ တၢ်တနံၤညါအံၤန့ၣ် ယိၤဒီးကီၢ်ပယီၤအဆၢနီၤ မၠၣ်ဝတံၤနီၤ ဒီးတာချီလိတ် ဒီး ဃိၣ်သၢဖျၢၣ်နီၤ တၢ်လီၢ်သၢတီၤန့ၣ် လၢကီၢ်ကၠီၣ်တဲၣ်တပၤ ယိၤကီၢ်တပၤန့ၣ် စးထီၣ်ဒီၣ်တဲာ်ဝဲမုၢ်လံနီၤ. ဒ်သိးအတဲဝဲအသိးဒီး စးထီၣ်မၤဝဲသပှၢ်တၢၢ်လီၤနီၤ. ဒီးတကးဒံးဘၣ် အဝဲဒၣ်သိနီၤ စဲးသိမး diesel သိသ့ၣ်တဖၣ်ဒီး မူးစဲးသ့ၣ်တဖၣ်နီၤ ခဲအံၤန့ၣ် ပှၤအိၣ်ဖဲဒီးမၠၣ်ဝတံၤန့ၣ် အိၣ်လၢ ဃိၣ်သၢဖျၢၣ်ဂ့ၤ အိၣ်လၢ အဝဲဒၣ်တာချီလိတ်ဂ့ၤနီၤ လူၤပှ့ၤမူးစဲးန့ၣ် လူၤပှ့ၤမူးစဲး လူၤပှ့ၤသိ ကကကနီၤ တၢ်အိၣ်သးန့ၣ် ပှၤလူၤပှ့ၤသိဖဲမၠၣ်ဝတံၤန့ၣ် ဖိစၢ်အီၤန့ၣ် လီၤကတံၤခရးနီၤ လၢမဟါတဲပၣ်လံမးနီၤ တဲပၣ်ဝဲလံနီၤ တဲကလၢကပ့ၤဃာ်ဝဲဒၣ် ကဒီၣ်တဲာ်ကွံာ်မူးမး ပ့ၤဃာ်မး ဒီၣ်တဲာ်ကွံာ်လီမူးက့ၤဒီး internet ကျိၤခဲလၢာ်မးနီၤ. ဒီးဘၣ်ဆၣ်နာ်က့န့ၣ် တၢ်ကစီၣ်န့ၣ် ယလူၤကွၢ်တၢ်ကစီၣ်သန့တဘျုးခါညါ မ့မ့ၢ်လၢ KK Pass န့ၣ် ဘၣ်ဒီၣ်တဲာ်ဝဲဒၣ်မူးဘၣ်ဆၣ်န့ၣ် အဝဲသ့ၣ်န့ၣ်သိလၢမူးစဲးတဒၣ် သိလၢမူးစဲးန့ၣ် တၢ်ကပြုၢ်ပာ်နီၤနီၤ ဒိလီၤဝဲအဂီၢ် ဖိစၢ်အဂီၢ်ဒံး ဘၣ်မနုၤလဲၣ် အဝဲသ့ၣ်န့ၣ် ပှၤကဒီၣ်တဲာ်ဝဲမူးန့ၣ် သ့ၣ်ညါပာ်လံမးနီၤ. ပှၤသ့ၣ်ညါပာ်လၢအပူၤတ့ၢ်ကွံာ်နီၤ စိ အဝဲဒၣ်ကီၢ်ကၠီၣ်တဲၣ် သုးခိၣ်နီၤ သုးခိၣ်လၢဘၣ်ဃးလၢတီဝ့ၤ တီဝ့ၤန့ၣ်သုးလၢကစီၤပၤသုးနီၤ ကစီၤပၤသုးမုၢ်နုာ်လဲၤထံၣ်လိာ်အိၣ်တကိးသးဒီး အဝဲဒၣ်စိဝ့လၢန့ၣ်ပၠီၤလံမးနီၤ. ပှၤဟဲတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် တဲလိာ်သးဝံၤလံန့ၣ် သုးပှၤတၢ်ကစီၣ်ပာ်ဖျါနီၤ. ဘၣ်ဆၣ်သနာ်က့န့ၣ်လၢ ထံဂုၤကီၢ်ဂၤမးနီၤ ထံကီၢ်လၢကီၢ်အ့ရှါသ့ၣ်တဖၣ်လၢထံဂုၤကီၢ်သ့ၣ်တဖၣ် ထံဒိၣ်ကီၢ်လဲၢ်သ့ၣ်တဖၣ်န့ၣ် ကမၤဝဲဒၣ် တၢ်ကၠၢဖၠးတၢ်ဖံးတၢ်မၤ တၢ်တၤကျိၣ်တၤစ့တၢ်ဖံးတၢ်မၤသုးမး ကမၤတဲာ်ဝဲအဂ့ၢ်အဘိကန့ၣ်အသိးန့ၣ် ကပာ်ဖှိၣ်မၤသကိးအဃိန့ၣ် ကီၢ်ကၠီၣ်တဲၣ်န့ၣ်မၤတဘၣ်လၢၤဘၣ်နီၤ. အဝဲဒၣ် တၢ်မူဒီးတၢ်ဟဲလၢအအိၣ်မး အတၢ်ဟဲလၢကီၢ်ကၠီၣ်တဲၣ်အပူၤဒီး အဝဲကဘၣ်မၤပၠးဆိလၢပှၤမဲာ်ညါနီၤ. အန့ၣ်မးန့ၣ် ပှၤဃ့ထီၣ်တၢ်န့ၣ် လၢပဝဲဒၣ် ကီၢ်ကၠီၣ်တဲၣ်န့ၣ် လၢကီၢ်အလၢဘျီၣ်ဒိၣ်နီၤ လၢစဖါပူၤနီၤ လၢအဖဲခါလၢဝဲဒၣ် ပှၤခါအဖါတံၢ်သ့ၣ်တဖၣ်မးနီၤ ဃ့ထီၣ်ဝဲတဲထီၣ်ဝဲန့ၣ် ဘၣ်ဃးလၢတၢ်ဖံး အဝဲဒၣ်ပှၤဟ့ၣ်လီၤလၢမူလၢကီၢ်ဆၢသ့ၣ်တဖၣ်န့ၣ် ကဘၣ် ဘၣ်ဖၠးတဲာ်ကွံာ်န့ၣ် ပှၤဃ့ထီၣ်ဝဲဒီးပာ်ကွံာ်ကဲန့ၣ်အဃိန့ၣ် ဒီးကီၢ်ခိၣ်န့ၣ်ဟ့ၣ်လီၤတၢ်ကလုၢ်ဖဲအပူၤကွံာ် အပူၤကွံာ်တသီခံသီန့ၣ်မး ဒီးတဲလီၤတထံၣ်ဃီန့ၣ် ခါန့ၣ် ပှၤဟ့ၣ်လီၤတၢ်ကလုၢ်ဒီး ပှၤမၤထွဲတဘျီဃီလီၤနီၤ. ခဲအံၤန့ၣ် တၢ်ကီတၢ်ခဲဒံးကဲထီၣ်ဖးဒိၣ်န့ၣ်လၢဝဲဒၣ် မၠၣ်ဝတံၤလၢကီၢ်ဆၢလၢပာ်ဖျါမးနီၤ. ကကဲထီၣ်ယၤန့ၣ် ကဲထီၣ်ဝဲလၢ ပဝဲဒၣ် ပှၤပတီၢ်မုၢ်ဖိမးနီၤ လၢဒူဖိသဝီဖိလၢမၤလၢဂီၤအီၣ်လၢဟါ အခီပညီတမ့ၢ်မၤဃါလၢဘၣ်ဃးလၢမူ တနီၤနီၤဒီးသိလၢမူစဲးနီၤ တၢ်ပအိၣ်မူလၢနအိၣ်ညီနုၢ်လၢမူစဲးတၢ်လီၢ်န့ၣ်ညါ တနီၤနီၤကမၤတၢ်လၢစဲးဖီကဟၣ် မၤလၢမူစဲးတကဲးပှဲၤနီၤ ကတ့တၢ်လၢထးလၢဖီန့ၣ် ပဘၣ်သိမူစဲးမးနီၤ. မ့မ့ၢ်လၢဆဲးဖးဒိၣ်သ့ၣ်လၢသထ့သစၢၤသ့ၣ်တဖၣ်ဒီး အမူစဲးအိၣ်ဝဲမးနီၤ လၢပမၤတၢ်တကဲးန့ၣ်ဝဲသ့ၣ်တဖၣ်န့ၣ် တၢ်မ့ၢ်ပတုာ်ကွံာ်အမူစဲးပှၤဒီး တၢ်မၤန့ၣ်တအိၣ်လၢၤဘၣ်မးနီၤ မၤတသ့လၢၤဘၣ်. နာ်က့ဘၣ်ပှ့ၤဂ့ၤမူစဲးနီၤ ကဲဒ်မူစဲးလူၤပှ့ၤန့ၣ် ဘၣ်ဆၣ်မူစဲးတအိၣ်လၢၤဘၣ်နီၤ. မူစဲးမူညါသိမးဒီး ပှၤပ့ၤဃာ်ဃုာ်ဒီးသိကၠီမးနီၤ. တၢ်ပှၤမ့ၢ်ဆါန့ၣ်သိနီၤ သိနီၤ နမူစဲးဒီး မၤကသ့ဒံးကန့ၣ်အဃိန့ၣ် ခဲအံၤစးထီၣ်မၤဝဲန့ၣ် မ့ၢ်တဲန့ၣ်တဲကလဲၣ်နီၤ အဝဲဒၣ် ကၠၢဖၠးဒီးတဲနီၤ ပမၤကၠၢဖၠးတၢ်မးနီၤ မၤတဲဆိလၢလီမူမးနီၤ လီမူ internet ဒီးသိ တဲသၢတဲဝဲဒၣ်ကနီၤ တၢ်သၢတဲန့ၣ်တဲလီၤခဲအံၤန့ၣ် အဝဲဒၣ်ဝ့ၢ်သၢဖျၢၣ်န့ၣ် ဒ်ပာ်ဖျါမးနီၤ အဓိကန့ၣ် ကမ့ၢ်မၠၣ်ဝတံၤမးနီၤ ရွှေကုက္ကိုသ့ၣ်တဖၣ် ရၤမတံဝ့ၢ်သ့ၣ်တဖၣ် ဘၣ်ဆၣ်နာ်က့ တၢ်ကစီၣ်န့ၣ် ယကွၢ်တၢ်ကစီၣ်ပူၤကျိၤသန့ၤ တဲ KK Pass န့ၣ် မူကပြုၢ်ပာ်လီၤ ရွှေကုက္ကိုနာ်က့န့ၣ် အနိရမူစဲးန့ၣ် ကပြုၢ်ပာ်ဒံးလီၤနီၤ အမ့ၢ်လီၤပံာ်ဒီးကလီၤပံာ်ဒီးကံဖံ မၠၣ်ဝတံၤဧါနီၤ လၢရၤမတံဝ့ၢ်ပူၤနီၤ. ကန့ၣ်အသိးန့ၣ် ပပတီၢ်မုၢ်ဖိလၢမၤလၢဂီၤအီၣ်လီၤသ့ၣ်တဖၣ် လုၢ်အီၣ်သးသမူလၢတဲလၢစဲးဖီကဟၣ် အမၤဝဲဒၣ်သးထးတၢ်မၤနီၤ ပပ့ၢ်စဲးကဲက့ၤမတၤ တၢ်လိၣ်လီၤမူခဲလၢာ်မးနီၤ လီၤမူဒိၣ်ဘၣ်န့ၣ် နမၤတၢ်နဖၠးသီတဲထးနမၤယလဲၣ်နီၤ ကဘၣ် နိစဲးမးနီၤ မ့ၢ်စဲးဖိကဲဒီးသိသ့မးနီၤ သိသ့ဒီး ဘၣ်လဲၣ်စဲးန့ၣ် တမ့ၢ်အပှ့ၤဒိၣ်ထဲမးနီၤ. နာ်က့နမ့ၢ်သူလၢစဲးဖီကဟၣ်လီၢ်လံဘၣ်စဲးန့ၣ် မ့ၢ်တဖျၢၣ်လၢ အမၢပဒီဒံးတန့ၢ်လၢၤဘၣ်နီၤ. ယဲယပှ့ၤသိတဖျၢၣ်န့ၣ် 40000 လၢစ့ယိၤန့ၣ် တမ့ၢ်လၢအဝဲဒၣ်ဖုခီၣ်စဲးန့ၣ် မ့ၢ်ဖုခီၣ်စဲးန့ၣ် ကဘၣ်လၢ 70000 80000 ညါအံၤနီၤ လၢ Honda န့ၣ် အန့ၣ်စဲးဒံးသူသ့ယမးနီၤ. မ့ၢ်ဟဲလၢတရူးလီၤအံၤမး သူသ့မးနီၤ. အဝဲဒၣ် ဒဲလမူ 5 ကံလိနိထီၣ်န့ၣ် သူသ့ထုးထီၣ်ထံန့ၣ်နီၤ. သူသ့ခဲလၢာ်လီၤ တၢ်မၤသူအါအါဂီၢ်န့ၣ်မး မ့ၢ်မီတာန့ၣ် နမၤခံဖျၢၣ်တန့ၢ်ဘၣ် တဖျၢၣ်န့ၣ် အဝဲထုးထီၣ်ထံန့ၣ်န့ၣ်. ကဲန့ၣ်အသိးခါန့ၣ် တၢ်ကီတၢ်ခဲကဲထီၣ်မ့ၢ်ဝံၤဒ်န့ၣ် ခဲအံၤန့ၣ် တဲလၢမူတဲ ဘၣ်တဲမူတဲ အဝဲဒၣ်မူလီၤပံၢ်ဂ့ၤ ဝဲဒၣ်သီထါန့ၣ် လၢမုၢ်နၤလံ လၢမုၢ်ဂီၤ လၢမဟါမုၢ်အလီၤထိးန့ၣ်မးတဲနီၤ 9 နၣ်ရံၣ် 8 နၣ်ရံၣ် ဘျဲၣ် 9 နၣ်ရံၣ်န့ၣ် မူလီၤပံၢ် အဆဲးကျိးသးကီၢ်ဆၢဒီးလၢန့ၣ် မူပံၢ်လံဝဲတၢ်န့ၣ် ပှၤတမ့ၢ်တတ့ပာ်ဝဲဖဲန့ၣ် ပှၤပံးဝဲဒၣ် မ့ၢ်ဝံၤန့ၣ် ဖဲမုၢ်ဂီၤ 8 နၣ်ရံၣ်ဘျဲၣ်မးနီၤ. မူန့ၣ် ပသးပ့ၤဆၢကတီၢ်နီၤ လီၤဝဲဒၣ်ဂီၤဖီၣ်ကကနီၤ ပှၤဘၣ်မူဘၣ်ဒါဝဲန့ၣ် အဝဲဒၣ်လၢထၣ်ဖးနီၤ ကပၣ်ဃုာ်ဝဲနီၤ ဒီးအီစီနီၤ ဘၣ်အီစီဒီးဘၣ်လၢအဖုအပှၤမးနီၤ ထၣ်ဖးဒီး တီဆီဒီဖၣ်ဃုာ်ဒံးနီၤ ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် လဲၤလီၤလၢကီၢ်ဆၢဒီး ပှၤလဲၤဖၠးတဲမူဂီၤဖီၣ်န့ၣ် ပလီၤဝဲခဲလၢာ်လီၤနီၤ. ပှၤဘၣ်မူဘၣ်ဒါလၢ ဘၣ်ဃးလီၢ်မူဃီဒီး ပှၤဘၣ်မူဒါသ့ၣ်တဖၣ်နီၤ ဖၠးတဲလီၢ်မူကျိၤဖးဒိၣ်လၢ လဲၤဃီၤလၢ ကီၢ်ပယီၤတပၤန့ၣ် ခဲလၢာ်လံန့ၣ် ဘၣ်ထွဲဃုာ်တုၤလၢတၢ်ဆံးလဲၣ်နီၤ. တၢ်ဆံးလဲၣ်ဃီန့ၣ် တဲဝဲဒၣ် တၢ်ဆံးလဲၣ်န့ၣ် တဟံးဝဲဒၣ်လီၢ်မူထဲယိၤကီၢ် အဝဲဒၣ်ယိၤကီၢ်ခဲလၢာ်မးနီၤ. ဟံးဃုာ်ဝဲဒၣ်လီၢ်မူန့ၣ်လၢအဝဲဒၣ်လၤအိၣ်လီမးနီၤ လၢလီၢ်ကီၢ် မ့မ့ၢ်လၢလီၢ်ကီၢ်လီၢ်မူသ့ၣ်တဖၣ်န့ၣ် တၢ်သူဝဲန့ၢ်ဒံးနီၤ. မ့မ့ၢ်လၢဟဲလၢကီၢ်ကၠီၣ်တဲၣ်ပၤန့ၣ် တၢ်လီၤပံၢ်က့ၤမး ဘၣ်နီၤ ဟံးဝဲလၢအဝဲဒၣ်လီၢ်ကီၢ်န့ၣ် တၢ်စှၤမ့ၢ်ကီၢ်ကၠီၣ်တဲၣ်တပၤမးနီၤ. ဖဲ အဝဲဒၣ် ချင်းရိုင်နီၤ ချင်းရိုင် တာချီလိတ် မဲဆဲးဝဲနီၤ လၢမဲဆဲးဒီးတာချီလိတ်နီၤ. အဝဲန့ၣ် နတဲအသိးနဘၣ်မၤဝဲနီၤ အန့ၣ်ဘၣ်ဒီး ပှၤထံဒုးကီၢ်န့ၣ် ကနၣ်ကဲ တၢ်မၤန့ၣ်တရူးမးနီၤ မ့ၢ်တဲတရူးဟ့ၣ်တၢ်ကလုၢ်နီၤ နယိၤန့ၣ်ကဘၣ်မၤထွဲဝဲနီၤ. ဘၣ်ဆၣ်သနာ်က့န့ၣ် ကီၢ်ကၠီၣ်တဲၣ်ဃီန့ၣ် အမ့ၢ်မၤတၢ်ကနၣ်ထွဲဝဲဒၣ်တရူးအါတလၢန့ၣ် လၢကီၢ်အမဲရကၤဃီန့ၣ် တဘၣ်သးယံၤဘၣ်နီၤ. ဖဲအပူၤတ့ၢ်န့ၣ် ကီၢ်အမဲရကၤန့ၣ် ဟ့ၣ်ပလီၢ်ဝဲဒၣ်ကီၢ်ကၠီၣ်တဲၣ်က့နီၤ. ကီၢ်ကၠီၣ်တဲၣ်န့ၣ် ဘၣ်အိၣ်တၢ်ပၢၢ်စၢၤန့ၣ် ဘၣ်အိၣ်လၢသ့သ့ဘၣ်ဘၣ်က့လီၤနီၤ. အဝဲမ့ၢ်တၢ်ကစီၣ်ဘၣ်ဃးလၢပှၤဒီၣ်တဲာ်ဝဲဒၣ်မူလီၤတံၢ်လီၤဆဲးလံနီၤ. တဘျီ တကစဲးတဲပၠးဘၣ်ဒီး ဒုၣ်ဒါသုးမီၤစိရိၤပှၤ လွံၢ်ဂၤန့ၣ် ဟဲပာ်လီၤတၢ်စုကဝဲၤလၢဝဲဒၣ် KNU နီၤ လၢသုးက့ 3 သုးရ့ၣ် 9 လီၢ်ကဝီၤနီၤ. ဒုၣ်ဒါသုးမီၤစိရိၤပှၤသုးဖိ လွံၢ်ဂၤနီၤ မ့ၢ်ဝဲဒၣ်လၢ ခမရ ခီၣ်ချ့သုးရ့ၣ် 584 နီၤ အပှၤန့ၣ် အိၣ်ဆီလီၤသးလၢကီၢ်သီမး လၢတနီသရံၣ်ကီၢ်ဒိၣ်တပၤန့ၣ် အသုးအတရူးဝဲဒၣ်ခိၣ်သ့ၣ်န့ၣ် အိၣ်လၢန့ၣ် အဝဲဟဲလီၤဘၣ်မူဒါလၢသုးက့ 3 တပၤမးနီၤ. သုးက့ 3 နီၤ သုးရ့ၣ် 9 ပၢပြးကျီန့ၣ် အိၣ်ဝဲလၢပဝဲဒၣ်ချၢၣ်လွံၢ်ထူၣ်ကီၢ်ရ့ၣ်အကိပူၤမးနီၤ. ပှၤဒုၣ်ဒါသုးမီၤစိရိၤပှၤသုးဖိသၢဂၤန့ၣ် ခီၣ်လွံၢ်ထူၣ်သုးရ့ၣ် ကီၢ်ရ့ၣ်အကိပူၤန့ၣ် လၢဒိကီၢ်ဆၣ်နီၤ. အပှၤသုးဖိသၢဂၤန့ၣ် ဟဲပာ်လီၤဝဲဒၣ်စုကဝဲၤန့ၣ် ဟဲစိာ်ဃုာ်ဝဲဒၣ်စုကဝဲၤကျိန့ၣ်သၢခိၣ်နီၤ. ဟဲဝဲလွံၢ်ဂၤဘၣ်ဆၣ်န့ၣ် အကျိန့ၣ်ပာ်ဃုာ်ဝဲဒၣ်သၢခိၣ်လီၤမး. တၢ်လၢဟဲကၠိဝဲခဲလၢာ်တသ့ယဲဘၣ်နီၤ ဒီး အဝဲဒၣ်ကဟးထီၣ်ဝဲလၢ ကျိလၢအစုလိၤသ့ၣ်တဖၣ်ဒီး ဟဲထီၣ်ဒီးအဝဲတဂၤဒီး ကျိလၢအစုလိၤ အ့ၣ်ကွဲးလိာ်သးလဲၤဃီန့ၣ် ပိာ်လိာ်ခံကန့ၣ်ဘၣ်နီၤ. အကၠိဝဲမ့ၢ်န့ၣ် ကကၠိခဲလၢာ်နီၤ. တၢ်မ့ၢ်တၢ်ကစီၣ်လၢမုာ်လၢမး တဘၣ်ဒုးအီၤဘၣ် အဝဲဟဲထီၣ်ဒီးဟဲလီၤဝဲတၢ်စုကဝဲၤ ဒီးပဟဲပာ်လီၤတၢ်စုကဝဲၤသ့ၣ်တဖၣ်န့ၣ် ပဝဲဒၣ် KNU ခိၣ်နၢ်သ့ၣ်တဖၣ်နာ်က့န့ၣ် ဒ်သိးအၢၣ်လီၤအီလီၤဝဲအသိးမးနီၤ အဝဲဒၣ် တၢ်မၤစၢၤကျိၣ်စ့ခိၣ်ဖးမး ကျိၣ်စ့န့ၣ် တၢ်ဟ့ၣ်လီၤဝဲဒီးနီၤ ဒီးပှၤလၢအစုကဝဲၤတဖၣ် သ့ၣ်တဖၣ်နာ်က့န့ၣ် အံးထွဲကွၢ်ထွဲယမးနီၤ ကဟ့ၣ်ဝဲတၢ်မၤစၢၤတကဲးန့ၣ်ဝဲဒ်န့ၣ် ဖဲပှၤလွံၢ်ဂၤန့ၣ် ပှၤမ့ၢ်ဟ့ၣ်အခိၣ်ဖးနီတဂၤ အကလီၢ် 50 ဒံး အကလီၢ် 50 တအိၣ်လၢၤဝဲနီၤ ခဲပှၤဟ့ၣ်လီၤဝဲလၢ အကလီၢ် 10 အကတၢၢ်လီၤနီၤ အကလီၢ် 10 20 နီၤ နဟ့ၣ်လီၤအါနာ်က့ဒီး ဘၣ်ဆၣ်န့ၣ်ဒုၣ်ဒါသုးမီၤစိရိၤအကျိန့ၣ်ခဲအံၤန့ၣ် တၢ်ဒုးပူၤန့ၣ် မ့ၢ်ဝဲတဲတၢ်ကတိၤလၢ PDF ဖိသ့ၣ်န့ၣ် သူဝဲဒၣ်ကျိကျဲခဲလၢာ်နီၤ ယကွၢ်လၢစကဲမ့ၢ်ကွ့န့ၣ် ပှၤ post လီၤဝဲဂီၤန့ၣ် ပတုၤလၢရခၢၣ်ကီၢ်နီၤ အါတက့ၢ်သူဝဲဒၣ် ရခၢၣ်ဒုးတသူဘၣ်နီၤ ရခၢၣ်န့ၣ် အဝဲဖီၣ်လၢ အံၤခ့လဲလဲလီၤ လၢ PDF ဖိနီၤ အါတက့ၢ်သူက့ၤဝဲဒုၣ်ဒါသုးမီၤစိရိၤအကျိလၢနီၤ အသိဒီးညါညါဒီးသိကၠီၣ်လီၤကသးနီၤ အဝဲဒၣ်ဒုၣ်ဒါတၢ်စုကဝဲၤမ့ၢ်ဝဲဒၣ်ပတၢ်စုကဝဲၤမးနီၤ ယၤသူလဲန့ၣ်ကိၣ်လဲန့ၣ် အဝဲအံၤလီၤနီၤ တၢ်ကတိၤဖျၢၣ်အံၤ ယမ့ၢ်နီၣ်ဘၣ်လၢညါ ယဖုတဂၤနီၤ အဝဲကဲဝဲဒၣ် အကဲဘၣ်သုးက့နီၤ ကဲဘၣ်ဆိလၢန့ၣ် တဲဝဲနီၤ ကဲဘၣ်လၢ ပကဖမးနီၤ ဘကဘနီၤ ဘကဘ အကဲသုးညါအိၣ်လၢပကိရိမးန့ၣ် အဝဲကဲသုးဘျီန့ၣ် တုၤလၢခံဘျီအဝဲတဲ ခိၣ်ဖးကဲထီၣ်ဝဲလီၢ်ခံမးနီၤ ပမ့ၢ်လီၤမုၢ်ပြံပြါဒီး ကျိဒီးတၢ်စုကဝဲၤဒီးတအိၣ်လီၤဒီး ပကကၠိၣ်လီၤလၢာ်နီၤ မ့ၢ်ပသ့ၣ်ညါနီၤ. ကန့ၣ်ပတဲက့ၤမး တဘၣ်နီတမံၤဘၣ် လံၤခွါနီၤ တဲဝဲဒၣ် ရန်သူ့လက်နက် ကိုယ့်လက်နက် ဒုၣ်ဒါတၢ်စုကဝဲၤန့ၣ် မ့ၢ်ပတၢ်စုကဝဲၤလီၤဒီး ပမ့ၢ်န့ၢ်ဘၣ်တၢ်စုကဝဲၤဒုၣ်ဒါန့ၣ် ပမၤမုာ်န့ၣ် ပမၤနၢၤန့ၣ်လီၤ. ဖဲန့ၣ်အခါန့ၣ် ယဆိကမိၣ်ယသးဒီး ဒီးပကလဲၤဒုးထီၣ်ဒုးထီၣ်သုးမီၤစိရိၤဒီး ပကျိတအိၣ်ဒီး ပကလဲၤဒုးန့ၢ်အကျိဒီး ပဘၣ်လဲၤဟံးယါလဲၣ်နီၤ. အတၢ်ကတိၤတထံၣ်န့ၣ် ဘၣ်လၢခဲအံၤတီတီလီၤနီၤ. ဒုၣ်ဒါစုကဝဲၤန့ၣ် မ့ၢ်တၢ်စုကဝဲၤတၢ်တခါအံၤလီၤအံၤ. ယကွၢ်န့ၣ် ပှၤန့ၢ်ဘၣ်တၢ်စုကဝဲၤ လၢအပူၤတ့ၢ်ဝံၤလၢယိၤဒိၣ်ကလံၤစိးနီၤ. ပှၤန့ၢ်တၢ်စုကဝဲၤလၢန့ၣ် အါတက့ၢ်ပှၤဟ့ၣ်လီၤ PDF ဖိမးနီၤ. အဝဲဒၣ် ND သ့ၣ်တဖၣ်ထံအါန့ၣ်န့ၣ် ကန့ၣ်အဃိန့ၣ် အဝဲန့ၣ်တၢ်စုကဝဲၤခဲဒၣ်လၢ စကဲမုၢ်ဂီၢ်ဘၣ်န့ၣ်ဒီး အဂံၢ်ဘါဆူၣ်ထီၣ်မးနီၤ. တၢ်မၤလၢပူၤတံၢ်ဝဲဒၣ်လၢ မြဝတီမးနီၤ ပှၤထီၣ်သ့ဝဲဒၣ်သုးမီၤစိရိၤသင်္ကန်းညီနောင်န့ၣ် အစုကဝဲၤန့ၣ် ကျိန့ၣ် 500, 600 ယၤညါက့န့ၣ် သုပာ်ဖျါဝဲနီၤ. ကျိသ့ၣ်တဖၣ်န့ၣ် လၢခံန့ၣ် ပှၤဟ့ၣ်လီၤက့ၤဒီးမီၤစိရိၤတဃံန့ၣ် ပှၤတဲန့ၣ် တၢ်မ့ၢ်ပှၤတဲလီၤမးနီၤ တၢ်ကစီၣ်လၢဖီၣ်လီၤလီၤတံၢ်လီၤဆဲးဒီး တထံၣ်ဘၣ်က့ဘၣ်. အကမ့ၢ်လီၤ မ့တမ့ၢ်ပှၤတတဲဘၣ်နီၤ. ယကတဲဒၣ်လၢပှၤ တၢ်ဒုးကစီၣ်လၢတထံၣ်ဘၣ်နီၤ, ယထံၣ်ဘၣ်ဒီးတၢ်ဒုးကစီၣ်ဖဲတခါနီၤ, ဘၣ်ဃးလၢတလၢၤကီၢ်စဲၣ်မးနီၤ, ဖဲယ့အဝ့ၢ်နီၤ, အတၢ်သမူသမူတြဲၤန့ၣ် ကွဲးလၢ နင်းဆုံနီၤ စစ်ဆင်ရေးဂိတ်, တဲဝဲ ယ့မြို့နယ်က နင်းဆုံစစ်ဆင်ရေးဂိတ်ကိုနီၤ မွန်ပြည်သစ် AD ဝင်တိုက်, ခီဖျိဖဲ ယ့ကီၢ်ဆၣ်အကိပူၤ, တလၢၤကီၢ်စဲၣ် ယ့ကီၢ်ဆၣ်အကိပူၤနီၤ, နင်းဆုံတၢ်သမူသမူတြဲၤတၢ်လီၢ်တတီၤန့ၣ် တလၢၤ မွန်ပြည်သစ်နီၤ အဝဲဒၣ်တလၢၤသုးမုၢ်ဒိၣ်မး တလၢၤကီၢ်သီအဖၣ်ဒံးအသုးသ့ၣ်တဖၣ်လဲၤနုာ်လီၤခးဝဲဒၣ်, တၢ်ကစီၣ်ပာ်ဖျါနီၤ, တလၢၤကီၢ်စဲၣ် ယ့ကီၢ်ဆၣ်ဖဲ နင်းဆုံ သဝီဂီၤထံးတိၤနီၤ, သဝီနီၤ တိၤဂီၤထံးနီၤ ဒုၣ်ဒါသုးမီၤစိရိၤဆီလိာ်သးမ့ၢ်ဝဲဒၣ်လၢ နင်းဆုံ တၢ်သမူသမူတၢ်လီၢ်တတီၤန့ၣ်နီၤ ဖဲအပူၤကွံာ်အတဟါန့ၣ်နီၤ လါ sorry တနံၤညါလီၤနီၤ, ဖဲတနံၤညါအံၤ လါ February 5 သီ ဂီၤခီ 6 နၣ်ရံၣ်အဆၢကတီၢ်န့ၣ် တၢ်လဲၤနုာ်ခးဝဲအိၣ်ဝဲအဂ့ၢ်န့ၣ်နီၤ, မ့ၢ်လၢကီၢ်သၢဖါတံၢ်သုးမုၢ်ဒိၣ် ကဒုးလီၤပှီၤဝဲဒုၣ်ဒါသုးမီၤစိရိၤအသုးကလၢၤကိးဝဲဒၣ်လၢ NMSP နီၤ AD နီၤ, တၢ်ကစီၣ်ပာ်ဖျါန့ၣ် ပာ်ဖျါဝဲဒၣ်န့ၣ်လီၤနီၤ. တၢ်ဒုးကဲထီၣ်ဝဲန့ၣ် ကတံာ်တာ်ဝဲ 1 နၣ်ရံၣ်ဃၣ်ဃၣ်နီၤ, တၢ်ဒုးကတီၢ်ကိးပူၤန့ၣ် ဒုၣ်ဒါသုးမီၤစိရိၤပှၤန့ၣ် တၢ်သံဝဲယဲၢ်ဂၤနီၤ, ဒီးဘၣ်ဒိဘၣ်ထံးအိၣ်အါဂီၢ်န့ၣ် တလၢၤကီၢ်သီဖါတံၢ် AD တကပၤဃီန့ၣ် အဝဲဒၣ် ဘၣ်ဒိဝဲတဂၤအိၣ်ဝဲဒၣ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. တၢ်ဒုးဝံၤအလီၢ်ခံနီၤ ဖဲယ့ကီၢ်ဆၣ် အါယူၣ်ကစၢၢ်ဒီခိၣ်နီၤ ဒုၣ်ဒါသုးမီၤစိရိၤဆီလိာ်သးမ့ၢ်လၢ sorry သုးနီၣ်ဂံၢ် 343 ဒီး 587 ခီၣ်ချ့သုးရ့ၣ်အသုးကလၢၤတဖၣ်န့ၣ် ခးဃီၤကၠိဝဲဒၣ် ကျိဖးဒိၣ်အိၣ်ဝဲဒၣ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. နင်းဆုံတၢ်သမူသမူတြဲၤအဝဲအံၤန့ၣ် တၢ်လဲၤခးအီၤန့ၣ် ဒီးတၢ်အိၣ်သးလီၤတံၢ်လီၤဆဲး ခဲလၢာ်ခဲဆ့အီၤန့ၣ် တၢ်တသ့ၣ်ညါဒံးဘၣ် ဘၣ်တၢ်သမူသမူဝဲအဆၢကတီၢ်နီၤ. မ့မ့ၢ်လၢ တလၢၤကီၢ်သီဖါတံၢ်အဂီၢ်န့ၣ် ထုးထီၣ်ဒီးတၢ်ကစီၣ်တပာ်ဖျါနီတမံၤဒံးဘၣ်နီၤ. Sorry မ့ၢ်ဘၣ် တၢ်ကစီၣ်ပာ်ဖျါန့ၣ် မ့ၢ်တလၢၤကီၢ်သီပာ်ဖျါ မ့မ့ၢ်လၢဒုၣ်ဒါသုးမီၤစိရိၤတကပၤန့ၣ် အတပာ်ဖျါနီတမံၤဒံးဘၣ်နီၤ. ဒီးဒုၣ်ဒါသုးမီၤစိရိၤန့ၣ် တၢ်ကစီၣ်တၢ်ဒုးကစီၣ်န့ၣ် ပာ်ဖျါန့ၣ် တအိၣ်နီတခါဘၣ်နီၤ. တအိၣ်နီတခါဘၣ်. အဝဲမ့ၢ်လၢတၢ်ကစီၣ်လၢအမုာ်တၢ်ဒုးကစီၣ်တဘိနီၤ တလၢၤကီၢ်စဲၣ်နီၤ. မ့ၢ်တၢ်န့ၣ်သုးက့ဃု ပဝဲဒၣ်သုးက့ဃုလီၢ်ကဝီၤလီၤနီၤ. ဒီးအကတၢၢ်တဘီညါကတဲဘၣ်ဃးလၢ AA သ့ၣ်တဖၣ်န့ၣ်နီၤ ဟဲထီၣ်ဒုးဝဲဒၣ်ဒုၣ်ဒါသုးမီၤစိရိၤန့ၣ် ဟဲနုာ်လီၤဝဲလၢ ပကိကီၢ်ဒိၣ်လၢမုၢ်နုာ်တကပၤနီၤ ကိးဝဲလၢညီၤကၠိနီၤသဝီ တၢ်လီၢ်ဖဲန့ၣ် ဟဲနုာ်လီၤဝဲလၢညီၤကၠိသဝီထံးမးနီၤ ဖဲပဒီကီၢ်ဆၣ်ပူၤနီၤ. ကန့ၣ်အဃိဒုၣ်ဒါသုးမီၤစိရိၤန့ၣ် အဝဲပာ်လီၤဝဲဒၣ် ခံစစ် မးနီၤ ခံစစ် လၢကအိၣ်ဒုးတြီဆၢဝဲဒၣ် AA သုးမုၢ်ဒိၣ်သ့ၣ်တဖၣ်န့ၣ် ဖဲညီၤကၠိသဝီနီၤ. ဒီးတၢ်ဒုးကဲထီၣ်ဖဲန့ၣ် ဒုၣ်ဒါသုးမီၤစိရိၤန့ၣ် တၢ်ဘၣ်ဒိဘၣ်ထံးသံဝဲအါဂီၢ်န့ၣ် အိၣ်ဝဲဒၣ်န့ၣ်လီၤနီၤ. တၢ်န့ၣ် အိၣ်လၢရခၢၣ်ကီၢ်န့ၣ်မး ဟဲလၢတီၤကိနီၤ ဟဲတီၤကိလၢဟဲနုာ်လီၤဖဲပကိကီၢ်အဆၢနီၤ ဖဲတီၤဘိကၠံစခါ အဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤအိၣ်တ့ၢ်ဒီးဖျၢၣ်န့ၣ်နီၤ ပှၤလဲၤနုာ်ခးန့ၣ် လဲၤနုာ်ခးတုၤလၢမူထံၣ်ဘံၤဟါ ကန့ၣ်သိးခဲအံၤန့ၣ် ဖဲမူထံၣ်ဘံၤဟါန့ၣ် ဒုၣ်ဒါသုးမီၤစိရိၤန့ၣ် အဝဲမၤလီၤ ခံတပ် န့ၣ်မးနီၤ. တဲဝဲမူထံၣ်ဘံၤဟါန့ၣ် ခံတပ် ဖျၢၣ်မ့ၢ်လီၤန့ၣ် ပှၤနုာ်လီၤလၢတဲ မကွ့ ကပစ အစက်ရုံ န့ၣ် ညီညီကဒါလီၤနီၤ. ခီပညီ ခံစစ် ဖးဒိၣ်န့ၣ်ဖဲန့ၣ်မး ကပစ ဖဲန့ၣ် ပှၤတ့ကျိချံပှၤသၣ်အလီၢ်မးနီၤ. ကပစ လၢအိၣ်ဆီလီၤသးမကွ့ကီၢ်န့ၣ် အိၣ်ဝဲတၢ်လီၢ်သၢတီၤညါနီၤ. ကိးဝဲ ကပစ နီၣ်ဂံၢ် 3 နီၤ, ကပစ နီၣ်ဂံၢ် 9 ဒီး ကပစ နီၣ်ဂံၢ် 5, တၢ်တ့ကျိချံပှၤသၣ်အသုးကလၢၤသၢတီၤန့ၣ်နီၤ ဘၣ်ဃး ညီကၠိအသုးကလၢၤဖျၢၣ်န့ၣ် မ့ၢ်လီၤကွံာ်ဝဲန့ၣ် ပှၤကနုာ်လီၤဝဲဒၣ် ပှၤတ့ကျိချံပှၤသၣ်သုးကလၢၤသၢဖျၢၣ်န့ၣ် ကန့ၢ်ဝဲညီညီကဒါန့ၣ်လီၤနီၤ. ကန့ၣ်အဃိန့ၣ် ဒုၣ်ဒါသုးမီၤစိရိၤခဲအံၤန့ၣ် အဝဲဒၣ် ပာ်လီၤဝဲဒၣ်အခန်းစစ်ဖဲကိးဝဲဒၣ် ညီကၠိနီၤ. ညီကၠိဒီးအဝဲဒၣ်ချၢၣ်ကၢ်မ့ၢ်တဲပှၤကညီကျိာ်နီၤ တၢ်ညီန့ၣ်ချၢၣ်မးနီၤ အကၠိဃီဒီးကၢ်မးနီၤ ချၢၣ်ကၢ်ဝဲဒၣ်သဝီအဂီၤထံးန့ၣ်မးနီၤ သုးကလၢၤဖးဒိၣ်တဖျၢၣ်န့ၣ် တၢ်ကလဲၤနုာ်ဒုးဝဲဒၣ် ကပစ တၢ်တ့ကျိချံပှၤသၣ်သုးကလၢၤသၢဖျၢၣ်န့ၣ် မ့ၢ်ဝဲဒၣ်လၢ တၢ်တ့ကျိချံပှၤသၣ်လၢအဝဲဒၣ်သုးကလၢၤအဒိၣ်ကတၢၢ်လၢကီၢ်ပယီၤပူၤနီၤ ဆီလီၤဝဲဖဲမကွ့နီၤ အဝဲဒၣ် တၢ်တ့ကျိချံပှၤသၣ်အလီၢ်သ့ၣ်တဖၣ်န့ၣ် တ့ဝဲအါတက့ၢ်န့ၣ် ပေါင် 500 မ့ၣ်ပိၢ်နီၤ ဒီး မ့ၣ်ပိၢ်လၢအူထီၣ်တၢ်နီၤ မံလီၤဘိနီၤ ဒီးကျိဖးဒိၣ်ချံနီၤ ဒီးစံၣ်ပူၤမ့ၣ်ပိၢ် ဘၣ်ဃးလၢအတ့တၢ်န့ၣ် ကတ့ဝဲလၢအဝဲဒၣ်ကျိချံပှၤသၣ်ဒိၣ်လဲၤလဲၤနီၤ ဘၣ်ဃးလၢကပစသၢလီၤသၢတီၤနီၤ. ကန့ၣ်အသိးန့ၣ် တၢ်သၢတီၤန့ၣ် အံၤသမူန့ၣ် ကထီၣ်ရှဲလဲမၤပျီလၢအန့ၢ်မး ထီၣ်ရှဲလဲမၤပျီမ့ၢ်န့ၢ်ဃီန့ၣ် ဒုၣ်ဒါသုးမီၤစိရိၤကဘီယူၤလၢကဟဲတၢၤလီၤမ့ၣ်ပိၢ်ခဲအံၤခဲအံၤနီၤ ဒ်သိးလၢ ပေါင် 500 မ့ၣ်ပိၢ်ဂ့ၤ မ့ၣ်ပိၢ်လၢ 250 လၢမ့ၣ်ပိၢ်လၢအူဒၣ်သ့ၣ်တဖၣ်ဂ့ၤန့ၣ် အတၢ်မ့ၢ်လီၤ ပမ့ၢ်ထီၣ်သ့န့ၣ် ထုးထီၣ်ဝဲတမ့ၢ်တန့ၢ်ဒၣ်န့ၣ် ကတၢၤလီၤမ့ၣ်ပိၢ်ကလီၤစှၤဖးဒိၣ်မးနီၤ. ကန့ၣ်အဃိန့ၣ် အတၢ်လီၢ်တၢ်ကျဲခါန့ၣ် အကတ့ကျိချံပှၤသၣ်အဂီၢ်န့ၣ် ဘၣ်တဲတရံးနီၤ ခဲအံၤန့ၣ် ပှၤမ့ၢ်လဲၤနုာ်လီၤဖဲန့ၣ်မးန့ၣ် ခဲအံၤလံနီၤ လၢပှၤလဲၤနုာ်လီၤဖဲန့ၣ် တဲညီကၠိ အခိၣ်ဝဲန့ၣ် ပှၤနုာ်လီၤခးဝဲန့ၣ်မးန့ၣ် ခဲအံၤန့ၣ် ဘၣ်တဲလၢ အတ့ကျိချံပှၤသၣ်ဘၣ်တချုးမးနီၤ အကပစအသုးကလၢၤတၢ်လီၤသၢတီၤန့ၣ် အိၣ်လီၤလၢကဘၣ်ပျ့ၣ်ထီၣ်အသးလၢပှၤမ့ၢ်ဟဲဒုးဒီးကဘၣ်ဒုးဆၢပှၤ အပတီၢ်အိၣ်န့ၣ်လီၤတဒၣ် တၢ်ကစီၣ်န့ၣ် ဟဲထီၣ်ကိးမုၢ်ဟါလီၤနီၤ ဘၣ်ဃးလၢပှၤကထီၣ်သ့ဝဲဒၣ် တဲကပစတၢ်လီၤသၢတီၤန့ၣ် နထီၣ်သ့န့ၣ်ခါန့ၣ် နနုာ်လီၤတုၤဖဲပတဲမ့ၢ် အခန်းစစ်စခန်းကြီးဖးဒိၣ် အဝဲဒၣ် ညီကၠိမးနီၤ ဒုၣ်ဒါသုးမီၤစိရိၤအသုးကလၢၤအဘျုးဖးဒိၣ်တတီၤန့ၣ် အဘျုးဟးဂ့ၤ အဘျုးဟဲဂ့ၤ တလိၣ်ဘၣ် ပှၤထီၣ်ဘျီန့ၣ် ပှၤသ့န့ၣ်လီၤနီၤ ပှၤထီၣ်သ့မးလၢဝဲဒၣ်ကညီကီၢ်စဲၣ်သုးက့ယဲၢ်ပူၤလၢ မဲာ်ပြံဖိခံန့ၣ် ပကိးလၢပှၤကညီန့ၣ် ယတကိးဝဲတဲပျးယၤ ဝဲလံာ်ပူၤဒီးကိးလၢမဲာ်ပြံခံဒီး နီၢ်မဲာ်ပြံန့ၣ် မဲာ်ပြံန့ၣ် ပနၢ်ဟူလၢမဲာ်ပြံမး မဲာ်ပြံဖိခံန့ၣ် သုးကလၢၤအဘျုးတဖျၢၣ်န့ၣ် တၢ်ထီၣ်ရှဲလဲမၤပျီန့ၣ် ဒုၣ်ဒါသုးမီၤစိရိၤန့ၣ် တၢ်ကစီၣ်ပာ်ဖျါန့ၣ်မးနီၤ အက့ၤစံၣ်ဖျိအဂၤ 20 န့ၣ် ဘၣ်ဃးဒီးဘျုးအမူနီၤ ဘျုးအမူန့ၣ် မ့ၢ်က့ၤတုၤလံဧါ ပတသ့ၣ်ညါလီၤတံၢ်ဘၣ် မ့ၢ်အသံလၢကတၢၢ်တီၤလံဧါ က့ၤတုၤလၢဝဲဒၣ်နါက့သုးကလၢၤလံန့ၣ် တသ့ၣ်ညါလီၤတံၢ်ဒံးဘၣ်နီၤ. ဒီးတၢ်ဒုးကစီၣ်လၢအဂၤဒ်သိးတဲမး ထံၣ်ဘၣ်မးနီၤ ထံၣ်ဘၣ်လၢ ထံၣ်ဘၣ်လၢနတဲ တလၢာ်သုးလဲၤထီၣ်ခးဝဲဒၣ် နတဲတၢ်လီၢ်တတီၤန့ၣ် တၢ်သမံသမိးတြဲၤ ဒီးတလၢာ်သုးနာ်က့ဒၣ် ထီၣ်ခးဝဲသ့လၢပတီၢ်ထဲလဲၣ်ဘၣ်နီၤ ကထီၣ်သ့ဝဲဒၣ်စခန်းဖးဒိၣ် ဘံဟီဒီး အတန့ၢ်ဒံးက့ဘၣ်နီၤ အိၣ်လၢခးပၠီကၢ်လၢ အတၢ်စစ်ဆင်ရေးဂိတ်နီၤ တၢ်သမံသမိးတြဲၤသ့ၣ်တဖၣ်ဒီးလၢ ဒုၣ်ဒါသုးမီၤစိရိၤအသုးကျိၤမ့ၢ်ထီၣ်ထုးဝဲဒၣ်မ့ၣ်ပိၢ် အမၤဝဲတီၢ်ထဲန့ၣ်လီၤမးနီၤ. နာ်က့ အမ့ၢ်မၤန့ၣ်ဘၣ်လဲၣ်နီၤ မ့ၢ်မုာ်ဂဲၤကဲ မ့ၢ်တဟူးတဂဲၤပှၤမၤဝဲကီၢ်ဒိၣ်ပှၤညါန့ၣ်ဒ် ပမ့ၢ်န့ၢ်က့ၤထံကျီၢ်သဘျ့ဒီး အဝဲအကီၢ်ဒီး ပဒုးမ့ၢ်န့ၢ်ဒီး ပဘၣ်ဟံးက့ၤဒီးကီၢ်ကၠီယၤနီၤ တလၢာ်ကီၢ်န့ၣ် ဒီး တၢ်ကစီၣ်ခဲလၢာ်ပှဲၤလၢနီၤ စံးဘျုးမိၢ်သရၣ်မၤကွၢ်ယတၢ်ကစီၣ် ဆိလီၤကီမၤန့ၢ်အကဲပဒုၣ်ပူၤဒီးကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.